ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 15 သီ 2020 ဒီးပကမၤလိသကိးလံာ် ထါစံးထီၣ်ပတြၢၤ ယူၢ် 106 ဆၢဖိ 1 ပတုၤလၢ 48 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤတနံၤဘၣ်တနံၤ, တသီဘၣ်တသီ, ဒီးပတုၤလၢလါ December ကကတၢၢ်, နံၣ်ကကတၢၢ်, လါကတၢၢ် ဘူးထီၣ်ဒီးပစံးဘျုးက့ၤနၤလီၤ. ဒီးကတီၢ်ဒီးနၣ်ရံၣ်အံၤန့ၣ် ပအိၣ်ကတဲာ်ကတီၤပသး, ပကမၤလိကစၢ်ယွၤအကလုၢ်ကထါ, ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကဒိၣ်ထီၣ်အါထီၣ်လၢယွၤအတၢ်မ့ၢ်တၢ်တီအပူၤကသ့, ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဒီးပဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ အိၣ်ဆိးလီၢ်ကျဲတပူၤလၢ်လၢ် ကစၢ်ကွၢ်က့ၤပှၤ ဘၣ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်အပူၤစ့ၢ်ကီး ကစၢ်ကတိစၢၤမၤစၢၤပှၤ, ပဃ့တၢ်နာ်ခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယူၢ် 106 ဆၢဖိ 1 ပတုၤလၢ 48, အတၢ်ဂ့ၢ်မိၢ်ပှၢ်ဒ်ခ့ခါအကျိာ်န့ၣ် စံးဝဲဒၣ်လၢကစၢ်ယွၤအတၢ်ဂ့ၤလၢအပှၤဂီၢ်မုၢ်အဂီၢ်အံၤန့ၣ်လီၤ. တၢ်နီၤဖးတၢ ဒ်ခ့ခါကျိာ်န့ၣ် စံးဝဲဒၣ်လၢတၢ်စံးထီၣ်ပတြၢၤ ဒီးတၢ်ထုကဖၣ် နီၤဖးခံခါတခါန့ၣ်မ့ၢ်ဝဲဒၣ်တၢ်ခီဂာ်ပီၣ်လဲၣ်, ဒီးတၢ်နီၤဖးသၢခါတခါန့ၣ်မ့ၢ်ဝဲဒၣ်တၢ်အဂ့ၢ်အဝီလၢကစၢၢ်စံနါ, ဒီးလွံၢ်ခါတခါန့ၣ်မ့ၢ်ဝဲဒၣ်တၢ်ဘါထီၣ်တၢ်ဂီၤ, တၢ်ပိာ်ထွဲပှၤကလုာ်ဂၤအခံ ဒီးတၢ်ဘါထီၣ်တၢ်ဂီၤတၢ်ဖီၣ်ယဲၢ်ခါတခါန့ၣ် တဲဒၣ်လၢ ယွၤအတၢ်သးထီၣ်ဆူတၢ်သးကညီၤ ဒီးဃုခါတခါန့ၣ်မ့ၢ်ဝဲဒၣ်တၢ်ထုကဖၣ်ဒီးတၢ်စံးထီၣ်ပတြၢၤအံၤန့ၣ်လီၤ. လၢအဲကလံးကျိာ်န့ၣ် လၢ Harper Study Bible န့ၣ် စံးဝဲဒၣ်လၢ Praise to God who has mercy on a sinful people. အဝဲပဘၣ်စံးထီၣ်ပတြၢၤကစၢ်ယွၤလၢအိၣ်ဒီးတၢ်သးကညီၤ လၢပှၤလၢအိၣ်လၢတၢ်ဒဲးဘးအပူၤအံၤန့ၣ်လီၤ. အဝဲဒၣ်နီၤလီၤဝဲဒၣ် Watersprings Westby န့ၣ် အဝဲနီၤလီၤဝဲဒၣ်လၢ joyful faith အံၤန့ၣ်လီၤ. တၢ်နာ်လၢအိၣ်ဒီးတၢ်သးခု, အိၣ်ဒီး triumphant beginning, တၢ်စးထီၣ်တၢ်လၢအိၣ်ဒီးတၢ်မၤနၢၤ, သၢခါတခါန့ၣ် dangerous decline, တၢ်လီၤဆံးလီၤစှၤလၢအလီၤပျံၤလီၤဘၣ်ယိၣ်, ဒီး tragic failure, တၢ်ဘါထီၣ်တၢ်ဂီၤတၢ်ဖီၣ်ဆၢန့ၣ်မ့ၢ်ဝဲဒၣ် တၢ်ဆူလၢအလီၤသးအုးသ့ၣ်တဖၣ်န့ၣ်လီၤ. Costly disobedience, တၢ်တဒိကနၣ်လၢနဘၣ်ဟ့ၣ်အပှ့ၤဒိၣ်ဒိၣ်အါအါအံၤန့ၣ်လီၤ. ဝံၤဒီး repeated rebellion, တၢ်ထီဒုၣ်ဒါက့ၤကစၢ်ယွၤတဘျီဘၣ်တဘျီ, ဒီးလၢခံကတၢၢ်န့ၣ် final discipline, အဝဲလၢခံကတၢၢ်အတၢ်သိၣ်နၢၤက့ၤပှၤန့ၣ် အိၣ်ဒၣ်ပကဘၣ်သ့ၣ်ညါက့ၤကစၢ်ယွၤ ပကဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. ပဝဲလၢအမၤလိသကိးအီၤန့ၣ်န့ၣ် ပမၤ တၢ်ဂ့ၢ်မိၢ်ပှၢ်ဒီးပစံးလၢ ယွၤဘျုးအုၣ်ခီၣ်စံးပတြၢၤ, စံၣ်တဲၤလီၤဖျါလၢကစၢၢ်, အခီပညီန့ၣ် ကစၢ်ယွၤအဘျုးအဖှိၣ် ပမ့ၢ်အိၣ်လၢတၢ်ဒဲးဘးတၢ်အၢတၢ်သီ, ပထီဒါက့ၤကစၢ်ယွၤ ပပိာ်ထွဲ တၢ်ဘူၣ်ထီၣ်ဘါထီၣ် တၢ်ဂီၤတၢ်ဖီၣ်ခံဘၣ်ဆၣ်က့န့ၣ်ဒီး ကစၢ်ယွၤအဘျုးန့ၣ် လၢအုၣ်က့ၤခီၣ်က့ၤတၢ်န့ၣ် အိၣ်ဒၣ်လၢပျၢၤလၢကစၢၢ်, အဃိသတးန့ၣ် ပဘၣ်စံးထီၣ်ပတြၢၤက့ၤကစၢ်ယွၤ, ဒီးပဘၣ်စံၣ်တဲၤတဲလီၤကစၢ်ယွၤအတၢ်လီၣ်ဖျါတကတီၢ်ဘၣ်တကတီၢ် လၢပျၢၤလၢကစၢၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ် တၢ်ဂ့ၢ်မိၢ်ပှၢ်လီၤ. ယွၤဘျုးအုၣ်ခီၣ်စံးပတြၢၤ, စံၣ်တဲၤလီၤဖျါလၢကစၢၢ်, ကစၢ်ယွၤအတၢ်မၤယဲ ပဘၣ်စံၣ်တဲၤတဲလီၤ ပဘၣ်လီၣ်ဖျါထီၣ်လၢပျၢၤလၢကစၢၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 23 လီၤ. 106 အဆၢဖိ 23 န့ၣ် စံးဝဲဒၣ် မ့ၢ်မတၤကစံၣ်တဲၤတဲလီၤယွၤအတၢ်မၤလိာ်အဒိၣ်တဖၣ်, မ့ၢ်မတၤကဒုးနၢ်ဟူအတၢ်စံၣ်ထီၣ်ပတြၢၤခဲလၢာ်တဂၤလဲၣ်. ပှၤလၢအတိၢ်န့ၢ်တၢ်စံၣ်ညီၣ် လၢအမၤတၢ်တီတၢ်လိၤကိးအဆၢကတီၢ်ဒဲးန့ၣ် ဘၣ်ဆိၣ်ဂ့ၤဝဲလီၤ. အခီပညီန့ၣ် ကစၢ်ယွၤဆှၢပှၤအံၣ်စရ့လးဖိတကတီၢ်တကတီၢ်ဒီး အဝဲသ့ၣ်တဖၣ်န့ၣ် ကဘၣ်စံၣ်တဲၤတဲလီၤဝဲ ကစၢ်ယွၤအတၢ်လီၤလး, ဒီးအဝဲသ့ၣ်တဖၣ်န့ၣ် ကဘၣ်စံၣ်ထီၣ်ပတြၢၤက့ၤ ကစၢ်ယွၤအတၢ်အုၣ်က့ၤခီၣ်က့ၤအဝဲဒၣ်သ့ၣ်တဖၣ်လီၤ. မ့ၢ်မတၤကဒုးနၢ်ဟူအတၢ်စံၣ်ထီၣ်ပတြၢၤခဲလၢာ်တဂၤလဲၣ်. အဃိသတးန့ၣ် နကစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤ နကစံးတၢ်လၢအရ့ဒိၣ်န့ၣ်မ့ၢ်ဒၣ် နဘၣ်တိၢ်န့ၢ်အတၢ်မၤလိာ်ဒီးအိၣ်မူဒ်အတၢ်မၤလိာ်အသိးန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲန့ၣ်ပဘၣ်စံၣ်တဲၤတဲလီၤ တၢ်သးခုကစီၣ်လီၤ. တၢ်သးခုကစီၣ်န့ၣ်မ့ၢ်ဒၣ် ကစၢ်ယွၤဆှၢပှၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤအုၣ်က့ၤခီၣ်က့ၤပှၤ. အဃိသတးန့ၣ် ဝံယၡါယၤန့ၣ်န့ၣ် မ့ၢ်မတၤကလဲၤလၢယဂီၢ်လဲၣ်. ဝံယၡါယၤတဲဒၣ် ကွၢ်ကွၢ်ယၤလီၤ, မၢလီၤယၤတက့ၢ်. ဒီးလၢ လံာ်တၢ်သးခုကစီၣ်အပူၤန့ၣ် ပကစၢ်သးဘိယ့ၣ်ၡူးခရံာ်စံး လဲၤလၢဟီၣ်ခိၣ်ဒီဘ့ၣ်ညါ, ပကလဲၤလၢဟီၣ်ခိၣ်ဒီဘ့ၣ်ညါ ပကစံၣ်တဲၤတဲလီၤတၢ်သးခုကစီၣ်. အဃိသတးန့ၣ် ထါတံၢ်စံး မ့ၢ်မတၤ ကစံၣ်တဲၤတဲလီၤယွၤအတၢ်မၤလၢအဒိၣ်တဖၣ်, မ့ၢ်မတၤကဒုးနၢ်ဟူ အတၢ်စံးထီၣ်ပတြၢၤခဲလၢာ်တဂၤလဲၣ်. ပှၤလၢအတိၢ်န့ၢ်တၢ်စံၣ်ညီၣ်, အဝဲနမ့ၢ်တိၢ်န့ၢ် ယွၤအတၢ်တီတၢ်လိၤ အတၢ်စံၣ်ညီၣ် အတၢ်မၤလိာ် အဝဲကိးဆၢကိးကတီၢ်ဒဲးန့ၣ်န့ၣ် နမ့ၢ်ပှၤလၢအစံၣ်တဲၤတဲလီၤ ယွၤအတၢ်အုၣ်က့ၤခီၣ်က့ၤအဂ့ၢ်အံၤန့ၣ်လီၤ. တဘျီတခီၣ်န့ၣ်န့ၣ် ပမၤတၢ်သးခုကစီၣ် ပလဲၤစံၣ်တဲၤတဲလီၤ ဘီမုၢ်တၢ်သးခုကစီၣ်အဂ့ၢ် ဘၣ်ဆၣ်က့ ပတတိၢ်န့ၢ်ယွၤအတၢ်မၤလိာ် တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်ဒီးပှၤဧၢ, လၢခံန့ၣ် ပလဲၤဒီးတၢ်အိၣ်ဖှိၣ်ဆၢန့ၣ်န့ၣ် လီၤမုၢ်လီၤဖးလိာ်အသး, ပှၤဒီပုၢ်ဒီဝဲၢ်ယဲတဘၣ်လီၢ်ဘၣ်ဃး စးလိာ်အသး, အဝဲဆၢန့ၣ်တမ့ၢ်တၢ်စံၣ်တဲၤတဲလီၤကစၢ်ယွၤအဂ့ၢ် လၢတၢ်မ့ၢ်တၢ်တီအပူၤဘၣ်လီၤ. မ့ၢ်ဒၣ်လၢတၢ်ပာ်ထီၣ်ထီအသး ဒီးလၢကရူၢ်ကရၢ ဒီးပဆိကမိၣ်လီၤက့ၤပသး လၢပတၢ်စူၢ်တၢ်နာ်မး မ့ၢ်တၢ်လၢအဒိၣ်ဝဲမုာ်ဝဲလီၤ. အဃိသတးန့ၣ်ဒီး ပှၤလၢအစံၣ်တဲၤတဲလီၤကစၢ်ယွၤအဂ့ၢ်န့ၣ်န့ၣ် မ့ၢ်ပှၤလၢအဘၣ်အိၣ်မူလၢတၢ်တီတၢ်လိၤ, ဒီးမ့ၢ်ပှၤလၢအဘၣ်အိၣ်လၢယွၤအတၢ်သိၣ်တၢ်သီအတၢ်မၤလိာ် လၢတၢ်ဃူတၢ်ဖိးတၢ်အဲၣ်တၢ်ကွံအပူၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် လီၤလးပှ့ၤက့ၤ ယွၤအုၣ်ခီၣ် ပတြၢၤစံၣ်တဲၤသးဝံၣ်ထီၣ်အံၤန့ၣ်လီၤ. တၢ်လၢကစၢ်ယွၤန့ၣ်န့ၣ် ပှ့ၤက့ၤပှၤလီၤလိၢ်လီၤလးလီၤ. အခီပညီန့ၣ်န့ၣ် လၢကုၢ်အလီၢ်န့ၣ်န့ၣ် ကစၢ်ယွၤပှ့ၤက့ၤ ပှၤအံၣ်စရ့လးဖိသ့ၣ်တဖၣ် အဲၤကူပတူးအတၢ်မၢကဲကုၢ်အလီၢ်, ဒီးဒ်န့ၣ်အသိး ဘၤဘူၤလိၣ်အတၢ်မၢကဲကုၢ်အလီၢ် တကတီၢ်ဘၣ်တကတီၢ်န့ၣ် ကစၢ်ယွၤပှ့ၤက့ၤ ဒီးလၢခံကတၢၢ်န့ၣ်န့ၣ် အဖိခွါပကစၢ်သးဘိယ့ၣ်ၡူးခရံာ်ဟဲလီၤဒီးပှ့ၤက့ၤပှၤ လၢအသွံၣ်စီဆှံန့ၣ်လီၤ. အဃိသတးန့ၣ် လီၤလးပှ့ၤက့ၤ ယွၤအုၣ်ခီၣ် ပတြၢၤစံၣ်တဲၤသးဝံၣ်ထီၣ်အံၤန့ၣ် အဃိပဘၣ်ပတြၢၤက့ၤကစၢ်ယွၤ စံၣ်တဲၤတဲလီၤက့ၤကစၢ်ယွၤ အတၢ်အုၣ်က့ၤခီၣ်က့ၤ အတၢ်မၤလီၤလး လၢပဂီၢ်ဒီးပဘၣ်အိၣ်မူလၢအတၢ်သိၣ်တၢ်သီ အတၢ်မ့ၢ်တၢ်တီ အကလုၢ်ကထါ အတၢ်မၤလိာ်သ့ၣ်တဖၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 12 လီၤ. ဖိမုၣ်က 23 ဒ်ပဖးဝံၤန့ၣ် 1 န့ၣ်န့ၣ် စံးထီၣ်ပတြၢၤယွၤတက့ၢ်, သးဝံၣ်ထီၣ်ယွၤတက့ၢ်, အဂ့ၢ်ဒ်အံၤ, ဂ့ၤဝဲလီၤ. မ့ၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ့ၢ်မတၤကစံၣ်တဲၤတဲလီၤယွၤအတၢ်မၤလိာ်အဒိၣ်တဖၣ်, မ့ၢ်မတၤကဒုးနၢ်ဟူတၢ်စံးထီၣ်ပတြၢၤခဲလၢာ်တဂၤလဲၣ်. ပှၤလၢအတိၢ်န့ၢ်တၢ်စံၣ်ညီၣ် လၢအမၤတၢ်တီတၢ်လိၤကိးအဆၢကတီၢ်ဒဲးန့ၣ် ဘၣ်ဆိၣ်ဂ့ၤဝဲလီၤ. အဆၢဖိ 4 အံၤန့ၣ်စံးဝဲဒၣ် သ့ၣ်နီၣ်ထီၣ်က့ၤယၤ လၢတၢ်ဘၣ်နသး လၢနဒုးနဲၣ်နပှၤဂီၢ်မုၢ်န့ၣ်တက့ၢ်. ယွၤဧၢ, အိၣ်သကိးယၤ ဒီးနတၢ်အုၣ်က့ၤခီၣ်က့ၤ, ဒ်သိးယကထံၣ် နတၢ်ဃုထၢဖိအတၢ်ဂ့ၤ, ဒ်သိးယကသးခု လၢပှၤတကလုာ်အတၢ်သးခု, ဒ်သိးယကသူၣ်ဖှံသးညီဃုာ်ဒီးနတၢ်န့ၢ်သါတက့ၢ်. အဝဲအံၤန့ၣ်န့ၣ် ကစၢ်ယွၤကဒုးထံၣ်ပှၤလၢအတၢ်အုၣ်က့ၤခီၣ်က့ၤ, ဒီးဒုးသးခုပှၤလၢပှၤတကလုာ်အတၢ်သးခု. အခီပညီ ပတၢ်သးခုန့ၣ် ထဲတဂၤန့ၣ် တလၢတပှဲၤဘၣ်, ထဲပဟံၣ်ဖိဃီဖိ ပဒူပသဝီဖိန့ၣ် တလၢတပှဲၤဘၣ်. အဃိသတး ဒ်သိးယကသးခုလၢနပှၤတကလုာ်အတၢ်သးခု, ပမ့ၢ်မၤနံၤထီၣ်သီတၢ်ဝဲဆဲန့ၣ် အဝဲန့ၣ်မ့ၢ်ဒၣ် ပှၤတကလုာ်အတၢ်သးခု, တၢ်ထူၣ်ဖျဲးအမုၢ်နံၤဆဲန့ၣ်လီၤ. ဒ်သိးယကသူၣ်ဖှံသးညီဃုာ်ဒီးနတၢ်န့ၢ်သါန့ၣ်တက့ၢ်. အခီပညီန့ၣ်န့ၣ် အဝဲန့ၣ်ကစၢ်ယွၤကမၤစၢၤပှၤ, ဒီးကစၢ်ယွၤကဟဲအိၣ်သကိးပှၤဒီးပကသူၣ်ခုသးခုန့ၣ်လီၤ. အဆၢဖိ 6 အံၤန့ၣ်န့ၣ် ပမၤလံတၢ်ဒဲးဘးဒီးပပၢ်တဖၣ်လံ. အဝဲမ့ၢ်တၢ်အၢၣ်လီၤက့ၤထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ပမၤကမၣ်ဘၣ်လံ, ပမၤလံတၢ်တတီတလိၤဘၣ်လံ, ပပၢ်တဖၣ် တကွၢ်ဆိကမိၣ်ဘၣ်နတၢ်တီတၢ်လိၤလၢအဲၤကူပတူးပှၤ, တသ့ၣ်နီၣ်ထီၣ်က့ၤဘၣ်နဘျုးနဖှိၣ်, နဘျုးဒိၣ်နဖှိၣ်အါဘၣ်, ဒီးပူထီၣ်လၢပီၣ်လဲၣ်နံၤ, ဖဲပီၣ်လဲၣ်ဆှဲအနံၤလီၤ. အဃိသတးန့ၣ်ဒီး အဝဲသ့ၣ်အံၤန့ၣ်န့ၣ် ပူထီၣ်က့ၤကစၢ်ယွၤ အခီပညီန့ၣ်န့ၣ် အဝဲအံၤန့ၣ် ပှၤအဲၤကူပတူးဖိသ့ၣ်တဖၣ်လူၤအီၤ, ဒီးအဝဲသ့ၣ်တဖၣ်န့ၣ်န့ၣ်ဒီး ပူထီၣ်က့ၤကစၢ်ယွၤ, အခီပညီအကျဲတအိၣ်လၢၤဘၣ်, အခီပညီန့ၣ်ဒီး ဒုၣ်ဒါန့ၣ်ကဟဲချုးအီၤလီၤ. ဘၣ်ဆၣ်က့န့ၣ် လၢခံဒီး ပီၣ်လဲၣ်သ့ၣ်ဖးတဘျီဃီဒီး အဝဲသ့ၣ်စံးဘျုးစံးဖှိၣ်က့ၤကစၢ်ယွၤကီးလီၤ. ဘၣ်ဆၣ်ဒီးအုၣ်က့ၤခီၣ်က့ၤအီၤလၢအမံၤအဃိ ဒ်သိးအကဒုးသ့ၣ်ညါဘၣ်ဝဲလၢအစိဒိၣ်အကမီၤဒိၣ်လီၤ. သိၣ်ဃီၣ် ဒီးသိၣ်ဃီၣ်ပီၣ်လဲၣ်ဆှဲ, ဒီးအဝဲန့ၣ်ဃ့ထီၣ်ကွံာ်ဝဲလီၤ. ဒီးဒုးလဲအီၤလၢထံယိာ်အပူၤလၢပှၢ်လၢ်ကျါအသိးန့ၣ်လီၤ. အုၣ်က့ၤခီၣ်က့ၤအီၤလၢ ပှၤလၢအသးဟ့အီၤအစုပူၤ, ပှ့ၤက့ၤအီၤလၢအဒုၣ်အဒါအစုပူၤ, ဒီးထံလုာ်ဘၢအဒုၣ်အဒါ တအိၣ်လီၤတဲာ်ဘၣ်နီတဂၤဘၣ်. တုၤနုၤတစု နာ်က့ၤဝဲအကလုၢ်အကထါ သးဝံၣ်အတၢ်စံးထီၣ်ပတြၢၤလီၤ. အဃိသတးန့ၣ် အဝဲသ့ၣ်ခီဂာ် ပီၣ်လဲၣ်ဂီၤ, ဒီးတုၤလၢပီၣ်လဲၣ်ဂီၤန့ၣ် အဝဲသ့ၣ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤ နီၢ်မ့ရယၤ အဝဲဒၣ်ဂဲၤကလံၣ်ဒီးသူၣ်ဝံၣ်သးဆၢစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် လီၤလိၢ်လီၤလးပှ့ၤက့ၤပှၤ အုၣ်က့ၤခီၣ်က့ၤပှၤ တကတီၢ်ဘၣ်တကတီၢ်ဒီး ပဘၣ်စံးထီၣ်ပတြၢၤ မၤလၤမၤကပီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ပ့ၤနီၣ်တနၢ်တပာ်ကဲ တၢ်ဂီၤပဝိၢ်ဘါထီၣ်ဝဲ, ကစၢ်ယွၤအုၣ်က့ၤခီၣ်က့ၤပှၤ မၤစၢၤပှၤ ကဟုကယာ်ပှၤ ဘၣ်ဆၣ် ပသးပ့ၤနီၣ်က့ၤဒီး ပတပိာ်ထွဲကစၢ်ယွၤအခံဒီး ပတဘူၣ်ထီၣ်ဘါထီၣ်ဒီး ပတပာ်ကဲ ပတနာ်ဒီးတၢ်ဂီၤပဝိၢ်နီၤ. အဝဲန့ၣ် ဘၤလးပဝိၢ် ဘၤလးပဝိၢ်န့ၣ် ခီပညီတၢ်လုၢ်ထီၣ်ပာ်ထီၣ်တၢ်ဆူ ကစၢ်အဂုၤအဂၤ တၢ်ဝံတၢ်နါယဲန့ၣ်နီၤ, ဘါထီၣ်ဝဲအံၤန့ၣ်လီၤ. အဝဲမ့ၢ်ဖဲ အဆၢဖိ 13 ပတုၤလၢ 33 လီၤ. သးပ့ၤနီၣ်ဝဲအတၢ်မၤ, တခိးဘၣ်အတၢ်ကူၣ်ထီၣ်ဖးလီၤဘၣ်, ဒီးသးကွံတၢ်လၢပှၤမုၣ်ကနၢၤ, ဒီးမၤကွၢ်ယွၤလၢဃဲၤခိၣ်ဃဲၤလၢ်လီၤ. တၢ်လၢဃဲၤခိၣ်ဃဲၤလၢ်န့ၣ် အိၣ်ဒၣ်ပှၤမုၣ်ကနၢၤ လၢသ့ၣ်တမဲထီၣ်ဝၣ်တမဲထီၣ် အိၣ်ဒၣ်ပျီမုၢ်လါဟ့ ဒီးမဲအိၣ်ဟီၣ်အိၣ် တၢ်မုၢ်တၢ်ဘိဆံးကိာ်ဘိယဲန့ၣ် အဝဲမ့ၢ်ဒၣ်ဃဲၤခိၣ်ဃဲၤလၢ် ပှၤမုၣ်ကနၢၤ desert န့ၣ်လီၤ. ဒီးတၢ်လၢအဃ့တၢ်န့ၣ် ဟ့ၣ်လီၤဝဲ, ဒီးမၢလီၤတၢ်ဃဲၤဆူအသးကံၢ်ပူၤလီၤ. အဝဲန့ၣ်ကစၢ်ယွၤဒ်ဒီး တၢ်လၢအဝဲသ့ၣ်ဃ့ဝဲန့ၣ်ဒီး ဟ့ၣ်လီၤဝဲဒၣ်လီၤ. ဒီးသးက့ၣ်စီၤမိၤၡ့ လၢပှၤသူၣ်ဒဲအလီၢ်အပူၤ ဒီးယွၤပှၤစီဆှံစီၤအၤဟရိၣ်လီၤ. အဝဲသ့ၣ်ကဒူးကဒ့ၣ်တၢ် မ့ၢ်လၢပသွၣ်ခိၣ်န့ၣ် တအိၣ်လၢအဲၤကူပတူးပူၤဃိ နဟဲကိးပှၤ လၢယနကဒုးသံပှၤဘၣ်. အဃိသတးန့ၣ်ဒီး သူၣ်က့ၣ်သးက့ၣ်စီၤမိၤၡ့ စီၤအၤဟရိၣ် အဝဲအံၤန့ၣ် ပကိးလၢ leadership backlash, leadership backlash န့ၣ် လၢညါခီန့ၣ်ဒီး ပှၤဂီၢ်မုၢ်ကီၢ်ခိၣ်နၢ်ယဲန့ၣ် ပပာ်လီၤပသး ပကလဲၤတၢ်တပူၤဃီလီၤ. ပကလဲၤပတုၤလၢပဖီတၢၣ်လီၤ သူၣ်တဖျၢၣ်ဃီသးတဖျၢၣ်ဃီ ဖံးသကိးမၤသကိးတၢ် ဒီးမၤတဆီတဆီဒီး လၢခံကွၢ်ဆၢၣ်မဲာ် တၢ်ကီတၢ်ခဲဒီး ပှၤဂီၢ်မုၢ်စဲန့ၣ် ပာ်က့ၤတၢ်ကမၣ် လၢအခီပညီန့ၣ်န့ၣ် ခိၣ်နၢ်စဲန့ၣ်အလိၤန့ၣ် အဝဲပကိးလၢ leadership backlash ဒီးပကိးစ့ၢ်ကီးလၢ isolation process, isolation process န့ၣ်န့ၣ် ပှၤတစဲန့ၣ် တဒိကနၣ်လၢၤဘၣ်, ပအိၣ်တ့ၢ်ဒၣ် ပဝဲတဂၤ ထဲတဂၤဧိၤဒီး အဝဲပဘၣ်ဃ့ၢ်က့ၤဆူ ပဘၣ်လဲၤက့ၤဆူကစၢ်ယွၤအအိၣ်အံၤန့ၣ်လီၤ. အဆၢဖိ 6 န့ၣ် သးက့ၣ်စီၤမိၤၡ့ လၢပှၤသူၣ်ဒဲလီၢ်အပူၤ ဒီးယွၤပှၤစီဆှံစီၤအၤဟရိၣ်လီၤ. ဟီၣ်ခိၣ်အိးထီၣ်အသးဒီးယူၤလီၤကွံာ် စီၤဒၤသၣ်, အဝဲန့ၣ်ဟီၣ်ခိၣ်ယူၤလီၤကွံာ်နီၤ, ကျၢၤဘၢစီၤအဘံရၤအတၢ်အိၣ်ဖှိၣ်, ဒီးမ့ၣ်အူဆိၣ်က့ၤအသးလၢအတၢ်အိၣ်ဖှိၣ်အပူၤ, မ့ၣ်အူလၢ်အီၣ်ကွံာ်အပှၤ ပှၤအအၢအသီလီၤ. အဃိသတးန့ၣ်ဒီး ကစၢ်ယွၤစံၣ်ညီၣ်န့ၣ်လၢအဝဲသ့ၣ်တဖၣ်န့ၣ် သမူကနၣ်လၢခိၣ်နၢ် ဒီးကူထီၣ်ခိၣ်နၢ်အဃိန့ၣ်လီၤ. အဆၢဖိ 19 န့ၣ်န့ၣ်, တ့ဝဲဂီၤဖံးဖိလၢဃိရ့ ဒီးဘူၣ်ထီၣ်ဘါထီၣ်တၢ်ဂီၤသိအသး ဒီးလဲလိာ်အလၤကပီၤ, အဝဲကစၢ်ယွၤအလၤကပီၤန့ၣ် လဲလိာ်က့ၤအဆၢတၢ်လီၤဂာ်ဒီး ဂီၤဖံးလၢအအီၣ်နီၣ်ဧိၤမံၤဧိၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်မၢစီၤအၤဟရိၣ်တ့ နွါထူအဂီၤဒီး အဝဲသ့ၣ်တဖၣ်ကမါထီၣ်က့ၤဒီး အခီပညီန့ၣ် ကက့ၤဆူအဲၤကူပတူးလီၤ. သးပ့ၤနီၣ် ပှၤအုၣ်က့ၤခီၣ်က့ၤအီၤ ယွၤလၢအမၤတၢ်အဒိၣ်တဖၣ်လၢအဲၤကူပတူးအပူၤ, တၢ်လီၤလးတဖၣ်လၢစီၤဃၣ်အကီၢ်ပူၤ, စီၤဃၣ်အကီၢ်န့ၣ် အဝဲသ့ၣ်လဲၤဆူအဲၤကူပတူးန့ၣ်ဒီး အခီပညီအဆိကတၢၢ်န့ၣ် အဝဲသ့ၣ် ဘၣ်ဒွံးဘၣ်ဒွါလိာ်သးဒီးအဲၤကူပတူး, အဝဲသ့ၣ်အိၣ်ဝဲဒၣ်လၢ စီၤဃၣ်အကီၢ်ပူၤ, တၢ်ပျံၤတၢ်အလီၢ်လၢပီၣ်လဲၣ်ဆၢန့ၣ်လီၤ. မၤသးဒ်န့ၣ်ဒီး အဝဲဒၣ်စံး လၢသးကမၤဟးဂီၤအီၤလီၤ. မ့တမ့ၢ်ဘၣ် အပှၤဃုထၢဖိစီၤမိၤၡ့ဆၢထၢၣ်လၢအမဲာ်ညါလၢတၢ်မၤဟးဂီၤတၢ်အပူၤဒီး အဝဲန့ၣ်စီၤမိၤၡ့န့ၣ်ဘၣ်ဃ့ကညးက့ၤကစၢ်ယွၤ, ကစၢ်ယွၤဧၢ, နအုၣ်က့ၤခီၣ်က့ၤနပှၤဂီၢ်မုၢ် လၢတၢ်လီၤလိၢ်လီၤလးဒီးနဆှၢအဝဲသ့ၣ်, အခဲအံၤနကမၤဟးဂီၤကွံာ်အဝဲသ့ၣ်န့ၣ် လၢပှၢ်မုၢ်ကနၢဒီးအခီပညီန့ၣ်န့ၣ် ဒုၣ်ဒါဆၢန့ၣ် အဝဲကဒုၣ်ဒွဲၣ်စံးအၢပှၤအံၤန့ၣ်လီၤ. အဃိသတး စီၤမိၤၡ့န့ၣ် ဘၣ်ဃ့ကညးကစၢ်ယွၤလၢတၢ်မၤဟးဂီၤအပူၤ ဒ်သိးအကဘိးဃာ်အသး, အတၢ်သးထီၣ် ဒီးအသုတမၤဟးဂီၤတၢ်တဂ့ၤ ဒီးကမၤဝဲလီၤ. ဒီးအဝဲသ့ၣ်တပာ်ကဲဘၣ် ထံမုၢ်ကီၢ်ပၢၤဘၣ်, တနာ်ဘၣ်အကလုၢ်ကထါဘၣ်. အခီပညီန့ၣ် ကီၢ်တၢ်စံးပာ်လၢအဝဲသ့ၣ်ကဒိးန့ၢ်ဝဲန့ၣ် အဝဲသ့ၣ်တပာ်ကဲဝဲဘၣ်, တနာ်ကစၢ်ယွၤအကလုၢ်ကထါ ဒီးကဒုးကဒ့ၣ်တၢ်လၢအဒဲတဖၣ်အပူၤ, တဒိကနၣ်ဘၣ်ယွၤအကလုၢ်ကထါဘၣ်, ဒီးယၤထီၣ်အစုလၢအလိၤ ဒ်သိးအကမၤလီၤဃံၤအီၤလၢပှၢ်မုၢ်ကနၢလီၤ. အခီပညီအဝဲသ့ၣ်န့ၣ် ကမၤသံစီၤမိၤၡ့န့ၣ် မၤလီၤဃံၤအချံအသၣ်လၢပှၤကလုာ်တဖၣ်အကျါ, ဒီးမၤလီၤပြံပြါလၢကီၢ်တဖၣ်အကျါလီၤ. ဒီးအဝဲသ့ၣ် စဲဘူးအသး အခီပညီန့ၣ် ကမၤကတၢၢ်ကွံာ်စီၤမိၤၡ့ ဒီးအချံအသၣ်ယဲ လၢပှၤကလုာ်တဖၣ်မၤလီၤပြံလီၤပြါလီၤ. ဒီးအဝဲသ့ၣ်စဲဘူးအသးဒီးဘၤလးပအိၣ်, အဝဲနမ့ၢ်ကွၢ်လံာ်မိၤၡ့အဆၢဒိၣ် 12 အဆၢဖိ 1 ပလၢ 8, အဝဲန့ၣ်မ့ၢ်ဒၣ်တၢ်ဘါထီၣ်တၢ်ဂီၤတၢ်ဖီၣ်တၢ်အၢတၢ်သီ ဘူၣ်ထီၣ်ဘါထီၣ်တၢ် ဆူမုၣ်ကီၤလံၢ်န့ၣ်လီၤ. အဝဲတၢ်ဂီၤတၢ်ဖီၣ် တၢ်သံ တၢ်လုၢ်ထီၣ်တၢ်လၢတၢ်သံတဖၣ်လီၤ. ဒီးမၤသးထီၣ်လၢအတၢ်မၤတဖၣ်ဒီးတၢ်သံသတြိာ်အိၣ်ထီၣ်လၢအကျါ, ဒီးစီၤဖံးနဃၣ်ဆၢထၢၣ် ဒီးဒုးဘၣ်အီၤလၢတၢ်စံၣ်ညီၣ်ဒီးတၢ်သံသတြိာ်အိၣ်ကတီၢ်ဝဲလီၤ. ဒီး အခီပညီန့ၣ် အဝဲသ့ၣ်အံၤန့ၣ်န့ၣ် လူၤပိာ်ထွဲ အခီပညီတၢ်မုာ်ဖံးမုာ်ညၣ် ဒီးဘါထီၣ်တၢ်ဂီၤတၢ်ဖီၣ် ဒီးအခီပညီတၢ်သံသတြိာ်န့ၣ်လီၤဘၣ်. အဃိသတးလၢခံစီၤဖံးနဃၣ်န့ၣ် ဘၣ်လဲၤတဘျီဃီဒီးဘၣ်စံၣ်ညီၣ် ဒီးပှၤလၢအခီပညီန့ၣ်န့ၣ် အမၤတၢ်မုာ်ဖံးမုာ်ညၣ် အဝဲခံဂၤန့ၣ် အဝဲဆဲးဝဲဒၣ်လၢဘီဒီးအဝဲသံခံဂၤလီၤလီၤ. အဝဲန့ၣ်န့ၣ် တၢ်သံအိၣ်ကတြီၢ်ဝဲလီၤ. ဒီးတၢ်ပာ်တၢ်န့ၣ်လၢအတၢ်တီတၢ်လိၤအဂီၢ်အစိၤစိၤဃၣ်လီၤထူလီၤယိာ်လီၤ. အဃိသတးန့ၣ်ဒီး တၢ်လၢတၢ်အၢတၢ်သီန့ၣ် နတဘၣ်ဒုးအိၣ်အီၤ နတဘၣ်ဒုးမူအီၤလၢနသိးနကျါဘၣ်, နကဘၣ်စံၣ်ညီၣ်ကွံာ် နဘၣ်ပဲာ်ဃိကဆှီထီၣ်ကွံာ် ဒ်သိးဒီး တၢ်သံသတြိာ် တၢ်အၢတၢ်သီ အသုတမၤအသးဆူညါဒီးအသုတလုၢ်ဘၢ အခီပညီန့ၣ် နပှၤကလုာ်တဂ့ၤန့ၣ်လီၤ. ဒီးမၤသးထီၣ်ဖဲထံမရံဘၤ အဝဲအံၤန့ၣ်န့ၣ် ထံတအိၣ်ဒီးအဝဲသ့ၣ်တဖၣ်ကဒုးကဒ့ၣ်တၢ် စီၤမိၤၡ့ ဘၣ်တၢ်အၢလၢအဃိလီၤ. ဒီးပှၤမၤကိၢ်မၤဂီၤအသးဒီးကတိၤကမၣ်ဝဲလၢအပျုၤလီၤ. အဃိသတးန့ၣ်ဒီး ပှၤဆၢန့ၣ် ပူထီၣ်ကစၢ်ယွၤ ပူထီၣ်ယွၤအခ့အပှၤ ဒီးအဝဲသ့ၣ်တဖၣ်န့ၣ် အဲၣ်ဒိးပိာ်ထွဲဒၣ်ပှၤကလုာ်ဂၤသ့ၣ်တဖၣ်အခံ ကစၢ်ယွၤစံၣ်ညီၣ်လၢ ဟီၣ်ခိၣ်ယူၢ်အဝဲသ့ၣ် ဒီးကစၢ်ယွၤစံၣ်ညီၣ်လၢ အခီပညီန့ၣ် တၢ်သံသတြိာ် တၢ်သံသတြိာ်သ့ၣ်တဖၣ် ဒီးကစၢ်ယွၤမ့ၣ်အူအီၣ်တၢ်ယဲန့ၣ် ကစၢ်ယွၤစံၣ်ညီၣ်အဝဲသ့ၣ်တဖၣ်န့ၣ်လီၤ. မ့ၢ်လၢအဝဲသ့ၣ်တဖၣ်န့ၣ် သးပ့ၤနီၣ်တပာ်တနာ်ဝဲ တပာ်ကဲဝဲ ကီၢ်လၢအဝဲသ့ၣ်ကလဲၤတုၤဝဲ ကီၢ်တၢ်စံးပာ်န့ၣ် အဝဲသ့ၣ်တနာ်ဝဲဘၣ်. အဃိသတးန့ၣ်ဒီး ဘၣ်ကီဘၣ်ခဲလၢပှၢ်မုၢ်ကနၢအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဃါဃုာ် လုၢ်ဖိဆူတၢ်နာ်, အဝဲသ့ၣ်တဖၣ်န့ၣ် အိၣ်မူဃါဃုာ်လိာ်သးဒီးပှၤကလုာ်ဂၤတဖၣ် ဖဲအဝဲသ့ၣ်တဖၣ်လဲၤတုၤဝဲလၢကီၢ်တၢ်စံးပာ်အပူၤဒီးပိာ်ထွဲဝဲဒၣ် ပ ပှၤကလုာ်ဂၤအလုၢ်အလၢ် ထူသနူအတၢ်ဘူၣ်ထီၣ်ဘါထီၣ် အတၢ်လုၢ်တၢ်ပာ် ဒီးအတၢ်စူၢ်တၢ်နာ်ခံန့ၣ်လီၤ. ဃါဃုာ်လုၢ်ဖိ ဆူတၢ်နာ် သးထီၣ်မၤနးလၢဒုၣ်ဒါလီၤ. အဃိသတးကစၢ်ယွၤအသးထီၣ်ဝဲသ့ၣ်တဖၣ်ဒီးအဒုၣ်ဒါသ့ၣ်တဖၣ်န့ၣ် မၤနးမၤဖှီၣ်န့ၣ်လီၤ. အဃိသတးဒီးလုၢ်ထီၣ်အဖိမုၣ်ဖိခွါယဲန့ၣ် ကစၢ်ယွၤအသးထီၣ်ဘၣ်အဝဲသ့ၣ် အဝဲသ့ၣ်ဃါဃုာ် ဒီးပိာ်ထွဲ ဒီးမၤလိ ဒ်ပှၤကီၢ်ဖိတဖၣ်မၤဝဲ ကီၢ်တၢ်တကဆှီယဲန့ၣ် ပိာ်ထွဲခံအဃိသတးန့ၣ်ဒီး ကစၢ်ယွၤသးထီၣ်အဝဲသ့ၣ်ဒီး ကစၢ်ယွၤစံၣ်ညီၣ်အဝဲသ့ၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 34 ပတုၤလၢ 43 အံၤန့ၣ်လီၤ. တမၤဟးဂီၤဘၣ်ပှၤကလုာ်တဖၣ်လၢယွၤစံး တၢ်လၢအဂ့ၢ်အကျိၤဘၣ်. ကစၢ်ယွၤတဲအဝဲသ့ၣ်လၢနကဘၣ်မၤစီကွံာ်လီၤ. နဒုၣ်ဒါခဲလၢာ်ခဲဆ့န့ၣ် ဂံၢ်အခၣ်တဘိန့ၣ် သုတမဲထီၣ်ဒီးမၤဟးဂီၤတၢ်တဂ့ၤနီၤ, ကဘၣ်မၤစီကွံာ်, ဒီးမၤဃါဃုာ်အသးဒီးပှၤကလုာ်တဖၣ်, ဒီးမၤလိအတၢ်မၤလီၤ, ဒီးမၤအတၢ်ဂီၤအတၢ်, ဒီးကဲထီၣ်ဝဲလၢတၢ်ပျံၤသကိးအဂီၢ်လီၤ. ဒီးလုၢ်အဖိခွါတဖၣ်ဒီးအဖိမုၣ်တဖၣ်လၢတၢ်နါ, ဒီးလုၢ်လီၤတၢ်သွံၣ်လၢတၢ်ဒဲးဘးတအိၣ်ဘၣ်, ဒီးအဖိခွါဒီးအဖိမုၣ်အသွံၣ် လၢအလုၢ်ထီၣ်လၢ ကနၣ်တၢ်ဂီၤတၢ်ဖီၣ်န့ၣ်လီၤ. ဒီးကီၢ်ဘၣ်တၢ်တဆှီလၢအသွံၣ်လီၤ. ဒီးတကဆှီဘၣ်ဝဲလၢအတၢ်မၤအဃိ, ဒီးမၤကမၣ်မုၣ်ကမၣ်ခွါလၢအမၤတၢ်တဖၣ်န့ၣ်လီၤ. ဒီးယွၤအသးထီၣ်ကဲထီၣ်ဘၣ်အပှၤဂီၢ်မုၢ်ဒၣ်ဝဲ, ဒီးအသးဘၣ်အၢအတၢ်န့ၢ်သါလီၤ. ဒီးဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤ, ဒီးပှၤလၢအသးဟ့အီၤတဖၣ်န့ၣ် ပၢအီၤလီၤ. ဒီးအဒုၣ်အဒါတဖၣ်န့ၣ် မၤနးမၤဖှီၣ်ဒီးအဝဲသ့ၣ် ဘၣ်တၢ်ဆီၣ်လီၤအီၤလၢအစုအဖီလာ်လီၤ. မၤပူၤမၤဖျဲးအီၤအါဘျီဘၣ်ဆၣ်ဒီး ပူထီၣ်ဝဲလၢအကူၣ်လိာ်အသး, ဒီးဘၣ်တၢ်မၤနးမၤဖှီၣ်လၢအတၢ်အၢအဃိလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပလဲၤခီဖျိဘၣ်ကစၢ်ယွၤအဘျုးအဖှိၣ်, ပကပူထီၣ်ကစၢ်ယွၤပှဲၤဘျီလဲၣ်. ဒ်သိးအခီပညီန့ၣ်န့ၣ် ဖိသဒါဒ်ဒီးအဝဲ တဟဲက့ၤဆူအပၢ်အိၣ်ဘၣ်, မၤလၢာ်ကလီတၢ်စိကမီၤခဲလၢာ်ခဲဆ့ တုၤဒၣ်လဲာ်လၢခံအံၤန့ၣ် ဘၣ်အီၣ်က့ၤထီၣ်ဆၣ်, ဘၣ်အိၣ်က့ၤလၢဆၣ်ဖိကီၢ်ဖိ, ဒ်သိးစီၤပၤနဘူၤခၣ်န့စၢ်ယဲန့ၣ်န့ၣ် တသ့ၣ်ညါကစၢ်ယွၤ, ဒီးတုၤဒၣ်လဲာ်အဝဲကဲထီၣ်ဘၣ်ဝဲဒၣ် အခီပညီန့ၣ်န့ၣ် ဆၣ်ဖိကီၢ်ဖိဒီးဘၣ်မှံလၢဘှ့ၣ်မုၢ်ကစီၣ်အကျါ. အဃိသတးန့ၣ်ဒီး တၢ်အိၣ်မူန့ၣ် ပတသ့ၣ်ညါက့ၤကစၢ်ယွၤအဘျုး, တုၤဒၣ်လဲာ် ပထံပကီၢ်တသ့ၣ်ညါက့ၤကစၢ်ယွၤအဘျုးဘၣ်. အခဲအံၤန့ၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲ ပှၤတနီၤတဲဒၣ်လၢ အီၣ်တအိၣ်အီတအိၣ်လၢၤဘၣ်, ဒုးလီၤယၤလီၤအသး, မၤသးဒ်သိးဆၣ်ဖိကီၢ်ဖိကညီလိာ်အသး, ဆူန့ၣ်တဖုဆူအံၤတဖုဒီးအဲၣ်ဒိး တသ့ၣ်ညါက့ၤကစၢ်ယွၤအဘျုးအဖှိၣ်န့ၣ် နပူထီၣ်ကစၢ်ယွၤ, ဒီးနမၤအၢမၤသီလီၤနကိာ်နသး, ဒီးနကမၤလၢာ်ဒၣ်နသးခဲလၢာ်ခဲဆ့. တၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ကညးသးသ့ၣ်နီၣ်, ကညးသ့ၣ်နီၣ်ကညီၤယွၤ. အဃိသတးန့ၣ်ဒီး ပှၤအံၣ်စရ့လးဖိသ့ၣ် ဃ့ကညးက့ၤကစၢ်ယွၤ, သ့ၣ်နီၣ်ထီၣ်က့ၤကစၢ်ယွၤ, ဒီးကစၢ်ယွၤသးကညီၤကညီၤယွၤ, အုၣ်ခီၣ်ထၢဖှိၣ်ပတြၢၤနၤ, ကစၢ်ယွၤအုၣ်က့ၤခီၣ်က့ၤ ကစၢ်ယွၤထၢဖှိၣ်က့ၤအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 44 ပတုၤလၢ 48 န့ၣ်လီၤ. ဘၣ်ဆၣ်ဒီးတုၤအနၢ်ဟူအတၢ်ဃ့ကညးဒီး အဝဲန့ၣ်ပှၤအံၣ်စရ့လးဖိ ဃ့ကညးကစၢ်ယွၤလီၤ. ကွၢ်ဝဲလၢအတၢ်နးတၢ်ဖှီၣ်လီၤ. သ့ၣ်နီၣ်ထီၣ်က့ၤ အတၢ်အၢၣ်လီၤအီလီၤလၢအဂီၢ် ဒီးပီၢ်ယၢ်လီၤက့ၤအသးဒ်အဘျုးဒိၣ်အဖှိၣ်အါအသိးန့ၣ်လီၤ. ဒီးဒုးဘၣ်အီၤလၢတၢ်သးကညီၤလၢကယဲၢ်ပှၤလၢအမၢကဲကုၢ်အီၤအမဲာ်ညါခဲလၢာ်လီၤ. အုၣ်က့ၤခီၣ်က့ၤပှၤ, ယွၤပကစၢ်ဧၢ, ထၢဖှိၣ်ပှၤလၢပှၤကလုာ်တဖၣ်အကျါ ဒ်သိးပကစံးထီၣ်ပတြၢၤနမံၤ, ဒီးပကပာ် ဒီးပာ်ကဖိပသးလၢနတၢ်စံးထီၣ်ပတြၢၤန့ၣ်အဃိတက့ၢ်. မ်ယွၤအံၣ်စရ့လးအကစၢ်န့ၣ် ဘၣ်တၢ်စံးထီၣ်ပတြၢၤအီၤ ဘၣ်တၢ်စံးထီၣ်ပတြၢၤလၢကစၢၢ်ကစၢၢ်အစိၤဃၣ်တက့ၢ်. ဒီးမ်ပှၤဂီၢ်မုၢ်ခဲလၢာ်စံးအၤမ့ၣ်တက့ၢ်, စံးထီၣ်ပတြၢၤယွၤတက့ၢ်. အဃိသတးန့ၣ်န့ၣ်ဒီး ကစၢ်ယွၤန့ၣ်အိၣ်ဒီးအဘျုးဒိၣ်အဖှိၣ်အါ, အိၣ်ဒီးအတၢ်သူၣ်ကညီၤသးကညီၤအဃိသတးန့ၣ်ဒီး အဝဲန့ၣ်နသ့ၣ်နီၣ်ထီၣ်က့ၤအီၤ, နဃ့ကညး နပီၢ်ယၢ်လီၤက့ၤနသးဒီး ကစၢ်ယွၤန့ၣ်သ့ၣ်နီၣ်ထီၣ်က့ၤနၤ, ဒီးမၤထူၣ်ဖျဲးနၤ ဒီးမၤစၢၤနၤအံၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်န့ၣ် ပဘၣ်ဃ ထီၣ်က့ၤကစၢ်ယွၤအတၢ်သးကညီၤ, ဒီးဒ်သိးကစၢ်ယွၤကထၢဖှိၣ်က့ၤပှၤလၢပှၤကလုာ်တဖၣ်အကျါ, မုၢ်မဆါတနံၤညါအံၤန့ၣ် ကစၢ်ယွၤမ့ၢ်ထၢဖှိၣ်က့ၤပှၤလၢ ကီၢ်တဘ့ၣ်အပူၤဒီး ပကဘၣ်နးဘၣ်ဖှီၣ်အဃိသတး ကစၢ်ယွၤသ့ၣ်ညါ, ကစၢ်ယွၤပျၢ်လီၤပှၤ, ပျဲပလဲတၢ်လၢဟီၣ်ခိၣ်ဒီတဘ့ၣ်ဒီး ပဝဲတနီၤဒုဒီး ပလဲၤတုၤဆူကီၢ်ယူရပၤ, Europe အဝဲန့ၣ်န့ၣ် အခီပညီန့ၣ် the first country လီၤ. ထံကီၢ်လၢအဘၣ်ဆိၣ်ဂ့ၤဆိၣ်ဝါ, ပှၤတနီၤလဲၤဖဲတုၤလၢ ကီၢ်အမဲရကၤ USA န့ၣ်လီၤ. ပှၤတနီၤနီၤတုၤဆူကီၢ်အဂုၤအဂၤဒီး ခဲလၢာ်ခဲဆ့န့ၣ် ကတုၤအိၣ်ကီၢ်ဘ့ၣ် 40, ဒီးဖဲပတုၤအိၣ်အလီၢ်ဒီး အဝဲန့ၣ်န့ၣ် ပပာ်ဖှိၣ်ပာ်တံၢ်လိာ်သကိးပသးလၢ KBC န့ၣ် Karen Baptist Convention, အခီပညီန့ၣ် Europe Karen Baptist Convention, America Karen Baptist Convention, Australia န့ၣ် အဝဲန့ၣ် ပာ်ဖှိၣ်ထီၣ်သကိးသး, ပထၢဖှိၣ်ထီၣ်က့ၤပသးဒီး အဝဲမ့ၢ်ကစၢ်ယွၤပာ်ဖှိၣ်က့ၤပှၤလၢအတၢ်အုၣ်က့ၤခီၣ်က့ၤအပူၤ, ဒီးပစံးဘျုးက့ၤကစၢ်ယွၤလီၤ. ဒီးပစံးဘျုးစ့ၢ်ကီး ပဒီပုၢ်ဒီဝဲၢ်သ့ၣ်တဖၣ်လၢအသ့ၣ်နီၣ်ထီၣ်ပှၤလၢတၢ်ထုကဖၣ်, ဒီးဆၢဂ့ၤဆၢဝါပှၤ, ဒီးဒိကနၣ်ကစၢ်ယွၤအကလုၢ်ကထါ, ဒီးတနီၤဒုဒီး အိၣ်ဒီးတၢ်ဟ့ၣ်မၤစၢၤ ဆီၣ်ထွဲသ့ၣ်တဖၣ်ဒီး အဝဲပစံးဘျုးကစၢ်ယွၤအဘျုးအဖှိၣ် ပစံးဘျုးဘၣ်သုဝဲကိးဂၤဒဲးလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤ ထူးတီၤဝဲလၢပဂီၢ်လီၤ. ပအိၣ်ဒီးတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် တၢ်တလၢတပှဲၤ အါမံၤအါကလုာ်အါတီၤ, ဒီးထီဘိဘၣ်ဆၣ်က့န့ၣ်ဒီးနအိၣ်ဒီးပှၤ, ဒီးနကဟုကယာ်ပှၤအဃိတၢ်ဘျုးလီၤ. အကတီၢ်ဒီးနၤ ကစၢ်ဆိၣ်ဂ့ၤက့ၤဒီပုၢ်ဒီဝဲၢ်သ့ၣ်တဖၣ် လၢထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ လဲၤက့ၤအိၣ်ဆိးဖံးအီၣ်မၤအီၣ် ကနီၤလီၤကရၤလီၤ ကစၢ်ယွၤအကလုၢ်ကထါ ကစံၣ်တဲၤတဲလီၤ ကအိၣ်မူလၢယွၤအကလုၢ်ကထါ တၢ်မ့ၢ်တၢ်တီ ဒ်ပှၤလၢအစံၣ်တဲၤတဲလီၤ တၢ်မ့ၢ်တၢ်တီသ့ၣ်တဖၣ်အသိးကသ့ဒၣ်ဝဲ မၤစၢၤက့ၤပှၤ ဆိၣ်ဂ့ၤက့ၤစ့ၢ်ကီး ပှၤကလုာ်ပှၤကညီလၢတၢ်ဃ့ၢ်မှံဟးဖျိးအလီၢ်မ့ၢ်ဂ့ၤ, လၢတၢ်အိၣ်မုာ်ဆိးပၢၤအလီၢ်မ့ၢ်ဂ့ၤ, ကစၢ်ကွၢ်က့ၤပှၤဒ်သိးပသုတလဲၤသဒၣ်နၤတဂ့ၤဒီး ပကအိၣ်စဲဘူးဒီးနၤထီဘိတဘိယူၢ်ဃီဒီး နအိၣ်ဒီးနကျဲလၢနကမၤပူၤဖျဲးပှၤအံၤဒီး ပကသန့ၤပသးလၢနၤထီဘိ ပီၣ်လဲၣ်ပီၣ်တြီၤမ့ၢ်ဂ့ၤ, ပှၤမုၢ်ကနၢမ့ၢ်ဂ့ၤ, ပှၤကလုာ်အဒုၣ်အဒိၣ်သ့ၣ်တဖၣ် ဝ့ၢ်ယရံၣ်ဃိသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ် ကလီၤပှီၢ်ကွံာ်ဝဲဒီး ပကအိၣ်ဃူအိၣ်ဖိးလိာ်သကိးပသးလၢယွၤအကလုၢ်ကထါ အတၢ်မ့ၢ်တၢ်တီအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါအံၤန့ၣ်လီၤဆိ ကဲက့ၤ